လၢ မဲဟီၣ်စီၤန့ၣ်နီၤ, Welcome to မဲဟီၣ်စီၤ. နလဲၤထီၣ်စၢၤပှၤလၢတၢ်ကွၢ်လီၤလၢၤဘၣ်, လၢတၢ်ဖီခိၣ်လၢကွၢ်လီၤ မဲဟီၣ်စီၤသဝီဖျါဒီဘ့ၣ်, ကဲဝဲ ဝးကီမူလၢခိၣ်, ဝးကီမူန့ၣ်, ဝးကီမူဘၣ်တုၤမဲဟီၣ်စီၤနီၤ. 7-Eleven ခဲအံၤဖဲတုၤလၢ မဲဟီၣ်စီၤလံ, မဲဟီၣ်စီၤ, မဲဟီၣ်စီၤ. ใช่ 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 မဲဟီၣ်စီၤနီၤ, မဲဟီၣ်စီၤ, မဲဟီၣ်စီၤ. တဘျုးတဂ့ၤ, တဘျုးတဂ့ၤဘၣ်, ဘၣ်လဲၤဃုပှ့ၤတဘျုးတဂ့ၤ. မဲဟီၣ်စီၤနီၤ, မဲဟီၣ်စီၤ. မ့ၢ်ဘိကတုၤတဲနီၤ. ခဲပဘၣ်မဲဟီၣ်စီၤဝ့ၢ်ပူၤနီၤ, နကဝဲလၢဖီကရၢၢ်န့ၣ် ဂ့ၤဂၤန့ၣ်. ဝဲပကလဲၤထံၣ်အဖီကရၢၢ်ဖဲန့ၣ်, မဲဟီၣ်စီၤ, မဲဟီၣ်စီၤ, ဘၣ်ရၣ်ထါ. ပကလဲၤဖဲလဲၣ်ဖးလီၤအံၤ, အိၣ်ဘၣ်လၢပှၤလိာ်ကွဲ, မဲဟီၣ်စီၤအကြီဒိၣ်ကတၢၢ်လီၤ. မဲဟီၣ်စီၤတၢ်လီၢ်ဒိၣ်ကတၢၢ်နီၤအံၤ. လဲၤဘိထီၣ်လံ, ထီၣ်လံ, လဲၤဘိထီၣ်လံ, ထီၣ်ကၢၢ်ဝဲန့ၣ်, လဲၤဘိထီၣ်ကၢၢ်ဝဲ, မ့ၢ်တၢ်ဂ့ၤဝဲန့ၣ်. ကဲ, ခဲဒုးပတလၢဝံၤမဲဟီၣ်စီၤဝ့ၢ်လံ, ဘျီဒုးကလဲၤဆူဘၣ်ရၣ်ထါ, ဘၣ်ထီၣ်ကစၢၢ်ဖးန့ၢ်ကစၢၢ်ဒီး အယၤသံလၢပျၢၤလၢပျၢၤ, နီၤ ခဲခဲန့ၣ် ပကလဲၤဆူဘၣ်ရၣ်ထါနီၤ ထီၣ်ကစၢၢ်လံ, လဲၤဃီၤလၢပှၤတကစၢၢ်လၢလဲၤလၢပျၢၤလၢပျၢၤဒိၣ်မး. ယါနုၢ်, ယါစီၤ. ရခၢၣ်န့ၣ်, အဲၣ်ယိၤ, အဲၣ်ယိၤယိၤအဲၣ်န့ၣ်, ရခၢၣ်, ဝဲပလဲၤထီၣ်ကၢၢ်, လဲၤဝဲဘိအံၤန့ၣ် နကလဲၤတုၤအဂီၢ်န့ၣ်, အဝဲကီကဲးမး, ဘၣ်ထီၣ်ကစၢၢ်ဖးထီညါန့ၣ် လဲၤတုၤအဂီၢ်န့ၣ်. လီၤပျံၤလီၤဖုးမးလီၤ ကစၢၢ်တဘိန့ၣ်, မ့ၢ်တၢ်ဂ့ၤဝဲ ဝဲက့ၤကွၢ်ဘၣ်. เก็บน้ำปางอุ๋ง တုၤလၢတဝီလၢလိၣ်ဘၣ်ဟဲကွၢ်ဖျၢၣ် ပၣ်အူ လၢမဲၢ်ဟီၣ်စီၤဒီးဘၣ်ရၣ်ထါဘၣ်စၢၤ တချုးတုၤလၢဘၣ်ရၣ်ထါဒံးဘၣ်န့ၣ် တအိၣ်ဘၣ်ဒီးဝ့ၢ်ဖိဖဲတၢ်ခၢၣ်သးတဖျၢၣ်နီၤ, ဝဲဝ့ၢ်လၢ တတုၤဒံးလၢဘၣ်ရၣ်ထါဝၢ်ဒံးဘၣ်နီၤ. လၢပာ်ဟီအါလၢကွၢ်ကလီၤကလီၤ. ဝ့ၢ်တဖျၢၣ် ဝ့ၢ်တဖျၢၣ်ဒီး ပှၤဟဲဝံအစိၤန့ၣ်ဒၣ်ကီယဲၢ်ဒီး ကစၢၢ်ကလိၤကျဲလၢအဂၤအိၣ်ဘိတဘိဒံးဧါ. ကစၢၢ်န့ၣ် တလီၤပျံၤ တလီၤဆီဒီး မ့ၢ်နအူတၢ် မ့ၢ်နအူနလဲၤကိးမုၢ်နံၤဒီး နတဲတလီၤပျံၤလီၤ မ့ၢ်ဝဲပှၤကျဲလဲၤမး နကစၢၢ်ဖျၢၣ်န့ၣ် လီၤပျံၤလီၤဖုးကတဲ အကစၢ်ဟဲတီန့ၣ် ဟဲတီဝံစိာ်တၢ်ဆၢတၢ်ပှ့ၤဒိၣ်ဖးဒိၣ်န့ၣ် အဝဲဘၣ်ဟဲဒၣ်ကံကဲယဲ မ့ၢ်ဘၣ်ဟဲထီၣ် ကစၢၢ်ကလိဒီးအါယဲ บ้านรักไทย Welcome, welcome. ကဲ ခဲဒုးနုာ်လီၤလၢဘၣ်ရထါလံနီၤ, ဘၣ်ရထါ ကွၢ်တကွၢ်, ဘၣ်ရထါတဖျၢၣ်အံၤ ကွၢ်ကွၢ်. บ้านรักไทยถึงแล้ว မီကါဒီးတဘီၣ်ဘၣ်, ဘၣ်ကိးပသူဘၣ်ပျီၢ်ဒီးသုဒီးတဘီၣ်အံၤဘၣ်. Oh, thank you. ဘၣ်ရထါ ဘၣ်ရထါ. ติดต่อกางเต็นท์ กางเต็นท์มีหมูเลยว่ามีลูกหมูเต็นท์ မ့ၢ်နကါပကိးဒဲးဝံၤလီၤ. ဘၣ်ရထါ. ဘၣ်ရထါ. ဝ့ၢ်န့ၣ် ဟဲအိၣ်ကနၣ်ဒီးလၢတဖျၢၣ်ဒီးလၢယသးလဲၣ်, ဝ့ၢ်တဖျၢၣ်န့ၣ် ကဟဲထံၣ်ဘၣ်အဂီၢ်ဒီး နဟဲန့ၣ် သးအိၣ်ကလၢခံက့ၤ. ဒီးနတဘိးဂၤဒံးဧါတဲ. ကဲ, ကွၢ်လံ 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 ကွၢ်လံ, ပှၤဒိမတၤတၢ်ဖးခိၣ်ဘၣ်. ကဲ, ဟဲတုၤလၢတရူးကီၢ်လံ. มาถึง มาถึงแล้ว တရူးကီၢ် တရူးကီၢ်. ကွၢ်ကွၢ် ဟိုတယ်န့ၣ် တဲလီၤပှီၢ်ဝဲဒၣ်နီၤ. ကွၢ်ကွၢ်အံၤ, တၢ်လီၢ်တဖျၢၣ်အံၤဒ်, ကဟဲဒၣ်အံၤ, တနံၤမုၢ်န့ၣ်, တနံၤမုၢ်, နကထံၣ်ဘၣ်ဝဲဒၣ်, ပကိးတဘၣ်မးယၤ ဖရၣ်, ကဲ, လဲၤလဲၤလဲၤ, ဝ့ၢ်တဖျၢၣ်အံၤ, ဘၣ်လဲၤဃုာ်ဒီး hotel လီၤ, တမ့ၢ်တၢ်ညါဝဲ. Crazy. There's probably jumping there, yeah. အဝဲအံၤဝဲတရူးကီၢ်, ဟဲတုၤလၢတရူးကီၢ်လံနီၤ ပုၢ်သ့ၣ်ဝဲၢ်သ့ၣ်. ဟဲဆီပှၤထီၣ်ဝဲယၤ, ထီၣ်ကးဝဲဒၣ်ခိၣ်ယၤ. လၢယမါန့ၣ်မး အဝဲဒၣ်, အဝဲကွၢ်တၢ်အဂီၤမး, တၢ်အယီၢ်ဂီၤန့ၣ် ကွၢ်ဝဲဂ့ၤ, အဃိတနံၤညါဒ်ကဟဲလၢတၢ်ယီၢ်ဂီၤတဖျိၣ်အံၤ, အိၣ်ထဲတၢ်အဂီၤလီၤလၢ แถวนั้นมีห้องพักอยู่ไหมครับ มีกี่ห้องครับ ကဲ, ခဲခါဒ်ဖဲတုၤလံ, လၢတၢ်တဖျၢၣ်အံၤလံ, တၢ်လီၢ်ခါအံၤ, အဃိန့ၣ် ခဲခဲန့ၣ် ပကဟးဃု hotel, ဘၣ်လဲၤမံ hotel ဖဲလဲၣ်န့ၣ် ကွၢ်တကွၢ်, ကစးလံဖဲ, hotel ဖဲ, ကါဒ်ဟဲဖးအါယၤယံၤ, တၢ်လီၢ်ဖဲ ဟီအါ ဟီအါ. မ့ၢ်န့ၣ်ဘျုးဂၤဒၣ်, ဖိခွါလၢမ့ၢ်န့ၣ်လဲၣ်, ဖဲန့ၣ် ယဲၢ်ဂၤ တၢ်ဘိခိၣ်န့ၣ်န့ၣ်, ယဲၢ်ဂၤယဲၢ်ဒီး တၢ်ဘိခံခါခါဆံး ခံဂၤခံဂၤမၤအါထီၣ်ဒီးတဖျၢၣ်, လၢတၢ်ဘိခိၣ် အိၣ်တ့ၢ်တခါန့ၣ် မ့ၢ်အိၣ်ခံခါမ့ၢ်ဧါ, ခါတဖျၢၣ်န့ၣ်ဟီန့ၣ် နမ့ၢ်သၢဂၤနၤ နမါဒီးနဖိမုၣ်သဒါ ဝဲပှၤ ဂီၤနုာ်ဝဲအံၤလီၤ, လၢနသုဒီမါဝၤဃုာ်ဒီးတခါ, ကဲ ဖဲတုၤလၢတၢ်လီၢ်ခါဒုး ကွၢ်ဟံၣ်ဖိဃီဖိ ဟံၣ်ဃီတၢ်လီၢ်တၢ်ကျဲယၤ ပတီၢ်ထီၣ်ဘးလီၤ ကဘၣ်လဲၤဟးဃု hotel, hotel န့ၣ်တနၤန့ၣ်တုၤလၢ ကဲ hotel တနၤန့ၣ်တုၤလၢယဲၢ်မၢညါနီၤ. တၢ်တဖျၢၣ်န့ၣ် အ reception က့ၤတၢ် ဘၣ်ဟးတကျါဘၣ်, ဘျီဘျီန့ၣ်လၢတၢ်သူၣ်ဖးဒိၣ်ပူၤ တဲဒၣ်လၢကီၢ်လီၤဝါလၢ လၢတပၤနီၤ, လၢတပၤဒိးန့ၢ်ဒီး မုၢ်တလီၤနံၤဘၣ်, တၢ်တလးန့ၣ် 3 မၢဘျဲၣ် 4 မၢလၢတနၤ တရူးန့ၣ် မံးနံး 230 မ့ၢ်ဧါ, တဲဝဲပကိးအ့ၣ်ပှၤဒူၣ်ဒီးတဲ, ပကလဲၤထီၣ်မံလၢတၢ်ဖျၢၣ်အံၤ, တၢ်ဘၣ်ကိၣ်ဖျၢၣ်အံၤ နဟဲက့ၤလီၤစံၣ်လီၤန့ၣ် Good. Yeah, it's good. Clean, new. ပကလဲၤထီၣ်မံတၢ်လၢခိၣ်နီၤ, အိၣ်ဒီးကစၢၢ်ကလိက့ၤ, ဒီးတဖျၢၣ်အံၤ, ယၤ ထီၣ်ဘၣ်ဒီး လဲၤမံလၢကွၢ်လီၤတၢ်ဂ့ၤအဃိန့ၣ် ထီၣ်ဘၣ်လၢတၢ်ဖီခိၣ်, ထီၣ်တၢ်ဖီခိၣ်, ထီၣ်ကၢဒီးတၢ်ဘှံးသးယဲၢ်ဂၤ, ယမၤတပ့ၢ်, ဘၣ်ကွၢ်တၢ်မဲာ်ညါပၤ, န့ၣ် မူရၣ်လီၤ, မူရၣ်ထီၣ်ကၢတၢ်ဘှံးသး Okay, ဝဲမံ hotel နီၤဝဲ, hotel လံ, ဟံၣ်လံ, ယဲဒၣ်ထီၣ်တကဲလၢၤဘၣ်, ယထီၣ်တၢ်ဘှံးသးလံ, ယဖဲလဲၣ်ခါလီၤ, ကွၢ်နီၤ, မံလီၤ, Hey, they provide you with a slipper. ဟဲကွၢ်ထံယၤဟံၣ်ပူၤ မၤသးယၤ, Okay, ကလဲၤဆံၣ်ယၤမး, ကွၢ်နီၤ, မံ hotel လၢတၢ်ဖီခိၣ်, ခဲခဲဆံးဧါ, မံ hotel တၢ်ဖီခိၣ် ကဲ ပကလဲၤ, ပလဲၤ, နံၤ 55 သီ, ကဲ, တုၤလီၤ, လီၤကစၢၢ်ခီၣ်ဒ့ဆါ, ရဲၣ်, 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 လၢလဲၤမံ แม่ฮ่องสอน, แม่ฮ่องสอน, လီၤန့ၣ် แม่ฮ่องสอน လီၤက့ၤ, ကွၢ်ဒိးဂ့ၤက့ၤနီၤ, ကွၢ်လၢန့ၣ်ဘၣ်, ကွၢ်လၢ ပကၠိဖိမး ပကလဲၤလီၤဟးလၢတၢ်ဖီလာ်နီၤ, ဝဲပမံဒဲးခါဝဲအံၤ, တၢ်လၢအံၤယဖိဒါ မံဝဲနီၤ, လၢဖျၢၣ်ဃီန့ၣ် ယမၤ, လၢတၢ်ဖီခိၣ်အံၤန့ၣ် နီၢ်ခုၣ်, ဒီးနီၢ်လဝံသ့ၣ် ဒီးနီၢ်အဲၣ်ဒီး Sandra သ့ၣ်ဝဲမံဝဲ ဝဲမံဖျၢၣ်နီၤ, Okay, လၢဖျါက့ၤက့ၤလၢပၢ်, မုၢ်ဆဲးကဒီး, မုၢ်ဆဲး, ယတၢ်လီၢ်ပှၤဟဲဘၣ်နီတဘျီ, ပကိးဝဲဒ်လဲၣ်န့ၣ်, รักไทย, รักไทย, บ้านรักไทย, บ้านรักไทย, Yes, บ้านรักไทย န့ၣ် ခီပညီလၢပှၤကညီကဲ, ခီပညီလၢ အဲၣ်ယိၤသဝီ, အဲၣ်ယိၤလၢပအဲၣ်အီၤန့ၣ်, အဲၣ်ယိၤသဝီ, ခိၣ်တဂၤအံၤ, ကစၢ်, ကစၢ်, အိၣ်ထဲကစၢ်, ပလဲၤကၠၣ်ကိၤလၢပှၤတမံၤဒီးမၤနီၤ, တပူၤဃီလီၤန့ၣ်, ဝဲမုၢ်လၢ်နုာ်လံ, မုၢ်ကလီၤနုာ်လီၤ ဘၣ်ကစၢ်, နုာ်လီၤအံၤဖဲ, ကွၢ်လီၤတဝီလၢပူၤအံၤ, မုၢ်ကလီၤနုာ်လီၤ, မုၢ်ကလီၤနုာ်, မ့ၢ်ကဒီးချံန့ၣ်န့ၣ် တဲ, အဂ့ၤကတၢၢ်န့ၣ်န့ၣ် 7 နၣ်ရံၣ်မး ဂီၤခီ, 7 နၣ်ရံၣ်, ဆံးဧါ, ဆံးဧါလီၤ, မၤဒိးချံန့ၣ် ဘၣ်ဟ့ၣ်ဆံးလီၤ. เพราะตอนนี้เป็นสองคนขึ้นไปอย่างเงี้ย สองคนคือ 350 แล้วก็เพิ่มอีกใช่ไหม คนหนึ่งคนหนึ่งเขาก็เพิ่มหัวละ 100 ก็คือถ้าห้าคนก็น่าจะ 750 တမ့ၢ်လၢ 750 မ့မ့ၢ်လၢအါထီၣ်တဂၤတဂၤဟီန့ၣ်န့ၣ် တပီၢ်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  ก็คือถ้าห้าคนหนึ่งลำใช่ไหม ก็ 750 หรือว่า 650 ห้าคน ห้าคนถึงหกคน คือไม่ให้เกินหกคนไง ห้าคน ယဲၢ်ဂၤ, ယဲၢ် หกคนก็ได้จ้ะ ถ้า 7 โมงคือ ဝဲ နကွၢ်ကွၢ်နၤအံၤ, ဆံးဧါ ဆံးဧါ, ဟဲလီၤလံ, ပဖှဲးပဖှဲး, နဟါညါအံၤ, လဲၤထံၣ်, ဟဲတုၤလၢတဝီဖျၢၣ်မး ယဲဒ်ကဲလူၤလူၤ, ယဟဲဘၣ်နီတဘျီ ယဟဲတဘျီ ယကလၤကဟး, မၤတဂ့ၤ နကွၢ်ဝဲလၢနပာ်န့ၣ် ယပျးသုလၢနပာ်န့ၣ်, မၤယါလဲၣ်, ဒိသဝီလၢ, လီၤဂာ်လၢကစၢၢ်ခိၣ်လီၤမး, တရူးကွီၢ်တဝဲဒၣ်, ရူးကွီၢ်ဘ့ၣ်မ့ၢ်သယဲဘၣ်ဘျီ, ယဟဲဘၣ်တဘျီအံၤ, တၢ်ဘၣ်အံၤတဘၣ်ဘၣ်. Try it, try it. Hey, it's all for you. It's all for you, man. ကါဟဲဒီဒူၣ်လီၤ, ယဟးလၢယမိၢ်ဆါတၢ်လဲၤလိာ်, ဝါဝ့, ဝါဝ့ယၤလဲၣ်, နဟးဆါယၤနမိၢ်ဆါ နဃုဆါဘၣ်ဝဲလဲၣ်, ခါ, မ့ၢ်မၤတဲလၢယိၤမး, နဟးကျဲမုၢ်ခိၣ်တထံၣ်အနီတမံၤဒီး, ယမိၢ်, မိၢ်ဆါလၢ် ဟးလၢခီဒီးမိၢ်ဆါဘၣ်သးနီၤ, ဟးလၢတပှဲၤဒ့မုၢ်ဧါ, ယကဒိးသ့ၣ်သုတၢ်ဂီၤ, မ့ၢ်ကွဲးတၢ်ဖိတၢ်ဂ့ၤ ကဒိးန့ၢ်တၢ်ဂီၤလၢတဘ့ၣ်နီၤ, မ့ၢ်မိၢ်သးဒိးကဲန့ၣ်က့ၤ, ဒိးလၢဂီၤန့ၣ်က့ၤ, ကလဲၤကွၢ်ကွၢ်တၢ်လိၣ်မး. ဝဲ, ယသရၣ်ဒုးလဲၤလံလံ, Very different there. Yeah. မၤငါထဲဒၣ်လံ. တဂၤဒ်ယဲၢ်ပီၢ် မ့ၢ်ခံဂၤတမၢ မံလၢ hotel. ကီကီကီ, လဲၤနီၤ လဲၤကွၢ်နီၤ, ဟဲမံလၢထဲပူၤဟဲမုာ်တၢ်ဃီယဲၢ်အံၤ. Paratha, paratha. Paratha. Paratha, paratha. Paratha, paratha. Paratha, paratha. ဘၣ်ဝဲဒုးကဒိၣ်ဝဲ, ယကွၢ်ဒီမါခံဂၤဒုးတၢ်, လၢထံကျိပၤ, လဲၤလံ လဲၤလံ, ပာ်ပျုၢ် ပာ်ပျုၢ်, နဝဲပှၤပဒိၣ်ဖီလီၤခဲနီၤ. ယၤဒိတၢ်, ယၤဒိတၢ်တချုးမၤတၢ်. At least zigzag, how many zigzag? Sorry, ပပၢ်တ sorry. အပၢ်ဘၣ်မၤလၢပျၢၤပှၤကိးညါယဲၢ်, မၤတပ့ၢ်ဘၣ် မၤတပ့ၢ်ဘၣ်, အဒိက့ၤသုတၢ်ခါနီၤ ကန့ၢ်ပှဲၤနၢ်သံတဲဘၣ်ဘၣ်, အိၣ်ဝဲ နကိးဝဲ အဝဲဘျၢ အဝဲဝဲတဲတရူးကီၢ်ယၤအံၤ, ကဲ, ကွၢ်အံၤဖိဒူၣ်အံၤ, လၢခါအံၤ ဂ့ၤလၢခါအံၤ, ဂ့ၤလၢခါ နခီၣ်ထံးခါန့ၣ်, နခီၣ်ထံးခါန့ၣ်, ဂ့ၤရၣ်, ဂ့ၤရၣ်, ဖဲလဲၣ်ခါလဲၣ် တၢ်ခဲအံၤန့ၣ်, တၢ်ခဲအံၤန့ၣ် နကကွၢ်, ယကဒိတၢ်ဂီၤတဘ့ၣ်, ခဲမးလၢ, ဖိဒၣ်ခဲမးဟးကဒုးယၤဘၣ်န့ၣ်. Are you trying to compare them to the တၢ်လၢထါ one? ယကွၢ်သ့လၢနီၤ, ကမါ ကမါ, ကမါလၢနကွၢ်ဂ့ၤမးထံ, အဃိထံချီနၤသ့ၣ်ဖံ, ဟဲတုၤနီတဘျီဘၣ် ဟဲတုၤကဲကဲလီၤ, ဒိဘံဒိခါ, ကွၢ်ဂ့ၤမးနီၤ, အဝဲဒုးဆိကတၢၢ်တဘျီလီၤ, ဆိကမိၣ်ဒ်ဟဲဘၣ်ယၤ ပှၤဝၢ်ချံဒီဒူၣ်မး ချံမ့ၢ်ချံဒံးဧါ, တရူးကီၢ် တရူးကီၢ်, ဝဲပမံဟီဒုး, ဟီပမံကိးလၢန့ၣ်, တနၤလၢန့ၣ်နီၤ ပမံဖျၢၣ်န့ၣ်, လၢန့ၣ်ပမံန့ၣ် တၢ်ဖျၢၣ်, လၢတၢ်ဖီခိၣ်ဖျၢၣ် နမ့ၢ်တီလၢတၢ်ခၢၣ်သးလၢန့ၣ် အိၣ်လၢ ပမံလၢန့ၣ်, အန့ၣ်ခဲကဲဒိပျးနီၤလၢ, ဂ့ၤမးထံၣ်ဧါနီၤ, ဆဲးဒုး, လၢပှဲၤပှဲၤလီၤနီၤ, ဆဲးလၢလၢပှဲၤပှဲၤလီၤ, မုၢ်လၢ်တၢ်ခုၣ်လီၤခဲခဲလီၤ. The bike is like full timber. Yeah. Yeah, that's good. ကွၢ်ဆါဝဲလၢဘျး. ถ้ามึงไม่จ่ายเดี๋ยวกูจ่ายเอง โอเค. ကဟးဒိးဝဲလၢကါခိၣ်နီၤ.